ဝဲ ဟါလၢပှဲၤကိးဂၤဒဲးနီၤ, အကဲလၢဂီၤအူတၢ်ကစီၣ်အိၣ်ထီၣ်တခါအဃိန့ၣ် ယမံတန့ၢ်ဂဲၤတန့ၢ်ဘၣ်နီၤ, ယဟဲမၤ live လၢ ယအိၣ်န့ၣ် ခဲကဲန့ၣ် 12 နၣ်ရံၣ်ကဘၣ်လီၤနီၤ, ဖးဖီမုၢ်, ယအိၣ်ဝဲဒၣ်လၢ Canada, ယအိၣ်ဝဲဒၣ်လၢ Canada ဆိုတော့ ခဲကဲဘၣ်လၢဖးဖီမုၢ် 12 နၣ်ရံၣ်လံ, ယကွၢ်တၢ်ကစီၣ်န့ၣ် update အဃိန့ၣ် ယမိၣ်သးမံလၢယမံတတုၤလီၤဘၣ်, ယမံတန့ၢ်ဘၣ်, ယဆိကမိၣ်ယကဟဲမၤ live နီၤ, ခီဖျိသးလၢတၢ်ကစီၣ် update သးန့ၣ် ခဲကဲအံၤန့ၣ် Russia န့ၣ် လဲၤထီၣ်ဒုးဝဲဒၣ် Ukraine ဝ့ၢ်ခိၣ်လံနီၤ, တၢ်ကဲထီၣ်သးဝဲ 24 သီလံတခီပၤနီၤ, လၢမုၢ်ထီၣ်တခီပၤန့ၣ် 24 သီ ဂီၤခီ 7 နၣ်ရံၣ်န့ၣ် အဝဲသ့ၣ်စးထီၣ်လဲၤခးကၠိဝဲဒၣ်ကျိဖးဒိၣ်, ခးကီးဝဲဒၣ်လၢကဘီယူၤသ့ၣ်တဖၣ်လဲၤတၢလီၤဝဲဒၣ်မ့ၣ်ပိၢ်, အဒ်သိးလၢ Joe Biden တဲဝဲဒၣ်တၢ်ကစီၣ်န့ၣ် တကမၣ်ဘၣ်နီၤ, အလဲၤထီၣ်ပှဲၤထီၣ်လံနီၤ, အဃိန့ၣ် တဲဝဲဒၣ် Olympic ဝံၤ ဆိုတော့ Olympic ဝံၤလီၤန့ၣ် ခဲကဲန့ၣ် Russia စးထီၣ်လံ ဖဲမဟါတနံၤန့ၣ် Putin န့ၣ် တဲလီၤဝဲဒၣ်လိၤလိၤလီၤနီၤ, တဲလီၤဝဲဒၣ်လၢခီပညီ ပှၤလၢအဟဲမၤပျံၤမၤဖုးသးဒီး မ့ၢ်တၢ်တဲတၢ်သးဃ့တၢ်မ့ၢ်တဂၤန့ၣ် တၢ်ကမၤသပှၢ်ကတၢၢ်လီၤ, ခဲကဲန့ၣ် မၤဝဲလံနီၤ Putin န့ၣ်, အဃိန့ၣ် တနၢ်ဟူယၤ, ယမၤတသီၣ်ဘၣ်ဟါ, Hello, နၢ်ဟူယၤလံဧါ, တဲဒၣ်လဲၤလိာ်လၢဒုး Hello, နၢ်ဟူယၤ, မ့ၢ်တနၢ်ဟူယၤဘၣ်ဒီး ယဘၣ်က့ၤပဲာ် ယဘၣ်က့ၤမၤလၢသီတဘျီသ့, နၢ်ဟူယၤ, တဲဒၣ်လဲၤလိာ်နၢ်ဟူဘၣ်ဒီး ဝံသးစူၤနီၤ, အဝဲဒၣ် မ့ၢ်တနၢ်ဟူယၤ, မ့ၢ်နၢ်ဟူယၤလၢတဲကျဲနၢ်ဟူယၤ, မ့ၢ်ယဘၣ်က့ၤပဲာ် ယဘၣ်က့ၤစးထီၣ်လၢသီတဘျီဟါ. စၢ်ဖီမူဂၤန့ၣ် don't hear you နီၤ, အဝဲဒၣ် အိၣ်သးတဲဒၣ်လံလံဟီဒီး မ့ၢ်ယမၤသီမ့ၢ်တသီဘၣ်ဟီလဲၣ်, မၤလၢကလီၤတတီၢ်. အကဲဝဲဒၣ်ကဲအံၤမ့ၢ်လၢယအိၣ်န့ၣ်, ယအိၣ်န့ၣ်မုၢ်နၤခီဖးဖီမုၢ်တပှၢ်မုၢ်ဟိဒီး ယတဲဒၣ်ဒိၣ်ဒိၣ် ယတဲဒၣ်အယၤဘၣ် ယတဲဒၣ်ဒိၣ်ဒိၣ်တဘူၣ်စ့ၢ်ကီးဘၣ်နီၤ, သုနၢ်ဟူယၤဂ့ၤလီၤ. Some don't hear you. အမ့ၢ်ဘၣ်မနုၤဃိလဲၣ် တၢ်ယတဲတၢ်ဆံးယသ့ၣ်ညါနီၤ, ယဘၣ်ထီဘိဝဲ, ယခီပူၤဒီးမၤတစဲးဖိ. အကဲဝဲဒၣ်ကဲအံၤမ့ၢ်နီၤ, ဒ်သိးလၢယတဲတ့ၢ်မုၢ်ကအုန့ၣ် ဘၣ်သ့ၣ်သ့ၣ် အဝဲဒၣ်ပှၤတနၢ်ဟူဝဲရှဲရှဲဘၣ်ဝဲ ယတဲအသီတဘျီနီၤ, ယတဲဒိၣ်ဒိၣ်ဘူၣ်က့ဘၣ် အကဲယအိၣ်န့ၣ် ဖးဖီမုၢ်မ့ၢ်, ဘၣ်ဆၣ်သနာ်က့ တၢ်ကစီၣ်န့ၣ် အကဲဝဲဒၣ်ဂ့ၢ်ဂီၢ်အူလၢ ယအဲၣ်ဒိးရှဲပၠးန့ၢ်သိးဝဲဒၣ်သမူသကိးလၢယတဲညီနုၢ်ဝဲဒၣ်လၢ Ukraine Russia တၢ်ဂ့ၢ်န့ၣ်နီၤ, အဃိန့ၣ် အဝဲဒၣ်လၢ 24 သီနီၤ, လၢနခီပၤန့ၣ် 24 သီ ဂီၤခီ 7 နၣ်ရံၣ်န့ၣ်နီၤ, အကဲဝဲဒၣ် Russia န့ၣ် လဲၤထီၣ်ဒုးဝဲဒၣ် Ukraine အဝ့ၢ်ခိၣ် Kyiv လံနီၤ, လီၤသးကညီၤတၢ်နီၤ. ယကွၢ်ဝဲဒၣ်လၢ Twitter အပှၤ share ဝဲဒၣ်န့ၣ် တဘျီဃီတၢ်လၢ Twitter န့ၣ် clear မးနီၤ, တၢ်ကစီၣ်တမံၤတမံၤန့ၣ် အဝဲသ့ၣ် share ဝဲဒၣ် clear မး. အဃိန့ၣ်န့ၣ် အကဲဝဲဒၣ်လၢ အဲၣ်ဒိး share န့ၢ်လိာ်သးဒီပုၢ်ဝဲၢ်နီၤ, ပၠးန့ၢ်သုတၢ်ဂီၤမူကဲကဲ, ယကွၢ်ယသးလီၤ ယဘၣ်သးဟီၣ်ညါန့ၣ်က့ ယကိးယမဲာ်ထံလဲၤလိၤလီၤနီၤ. အဝဲဒၣ် အခီၣ်ထံးခါန့ၣ် အခီၣ်ထံးခါန့ၣ် NATO အဝဲဒၣ် US အတဲဝဲဒၣ်လၢကမၤစၢၤဝဲဒၣ် ဒ်အံၤဒ်နုၤ တဲဝဲထံထံဆးဆး တၢ်တပၢၢ်တၢၢ်ခဲအံၤ တလဲၤပၢၢ်ထီၣ်တသီၣ်တသဲနီတဂၤဘၣ်နီၤ. အဃိန့ၣ် ခဲခဲန့ၣ် ယကွၢ်ဝဲဒၣ် အဝဲဒၣ် Ukraine တၢ်အိၣ်သးန့ၣ် လီၤသးကညီၤဒိၣ်မးနီၤ, ကီၢ်ခိၣ်ဂၤန့ၣ် မ့ၢ်တမုာ်နၢ်တမုာ်လၢၤဘၣ်နီၤ. အဃိန့ၣ် ပှၤလဲၤတၢၤလီၤဝဲဒၣ်မ့ၣ်ပိၢ်န့ၣ် ယကဒုးနဲၣ်သုတၢ်ဂီၤမူနီၤ. ယကဃုကွၢ်ဝဲဒၣ်ဖဲ ယကဒုးနဲၣ်သုတၢ်ဂီၤမူတနီၤလၢ အကဲဝဲဒၣ်ပှၤလဲၤတၢၤလီၤဝဲဒၣ်မ့ၣ်ပိၢ်လၢ Ukraine အဝ့ၢ်ခိၣ်တဂီၤညါအံၤမ့ၢ်နီၤ, တဂီၤညါအံၤလၢ လါ February 22 သီ 2022, February 24 သီ 2022 ယဲဒုးပှၤ အနီၢ်ကီၢ်ယၤန့ၣ် ယတမ့ၢ်မ့သမံလၢယဟီၣ်ညီဘၣ်နီၤ, နာ်က့ တၢ်တဘျီညါ ယမိၣ်သးဟီၣ်ညါလၢယကွၢ် သုပှၤကညီလၢအမ့ၢ်ဂဲၤ Twitter န့ၣ်နီၤ, ယတဲဘၣ်သု, ပှၤလၢအမ့ၢ်ဂဲၤဒၣ် Twitter န့ၣ် သုလဲၤ search ဘၣ်ဝဲဒၣ်ခဲခဲန့ၣ် ကိၢ်ကိၢ်ဂီၤဂီၤလီၤမ့ၢ်နီၤ, သုကထံၣ်ဘၣ်ဝဲဒၣ် Russia ဟဲတၢၤလီၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် အဝဲဒၣ် လီၤပျံၤလီၤဖုးဒိၣ်မးနီၤ, ဘျီခဲခဲန့ၣ် Ukraine အကီၢ်ခိၣ်န့ၣ် အဝဲဒၣ် အဃ့ကိးတၢ်အိၣ်ဖှိၣ်လၢပှၤကတဲအါဒီး ဒ်သိးလၢ US မ့ၢ်အဝဲ Europe ကီၢ်ဘီမုၢ်လၢကမၤတၢ်တမံၤမံၤဒ်သိးလၢ အဝဲဒၣ် Putin ကပတုာ်မ့ၢ်နီၤ, မဟါတနံၤန့ၣ် Putin န့ၣ် တဲလီၤဝဲသပှၢ်ကတၢၢ်လီၤလၢအဝဲဒၣ် ကမၤဝဲန့ၣ် မၤဝဲသပှၢ်ကတၢၢ်လီၤနီၤ, အဃိန့ၣ် အဝဲတညီဘၣ်တၢ်လၢ Putin တဂၤန့ၣ်, အဃိန့ၣ် ပျးသုတၢ်ဂီၤစဲးဖိနီၤ, မ့ၢ်ကွၢ်ဖျါယၤ လီၤဂာ်တဖျါဘၣ်လဲၣ်. ယအဲၣ်ဒိးမၤတၢ်ဂီၤမူလၢယမၤတချုးလၢၤဘၣ်ဒီး အကဲဂ့ၢ်ဂီၤအူစ့ၢ်ဒီး လီၤသးကညီၤဒိၣ်မးနီၤ, ယ share စ့ၢ်ကီးဝဲဒၣ်လၢ ယ YouTube လၢအကဲဝဲဒၣ် အဝဲဒၣ် short ခါန့ၣ် ယ share တၢ်ဂီၤမူတခါခံခါယဲနီၤ ဒီပုၢ်ဝဲၢ်, ယကွၢ်န့ၣ် ပှၢ် ယသးတမုာ်နီတစဲးဘၣ်အဃိန့ၣ် ယအိၣ်တသ့ဘၣ် ယတဲယသးဂဲၤထီၣ်မၤ live မး, ဒီး ယသကိးတဲယၤ နပျုၢ်ဧါ မ့ၢ်နတၢ်ခံး မ့ၢ်သုကွၢ်ဖျါယၤ ယန့ၣ်သုတစဲးဖိလီၤနီၤ, ယဆိကမိၣ်သးလၢမ့ၢ်မ့ၢ်ဝါထီၣ်ခဲကဖးမး ယကမၤလၢ တၢ်ဂီၤမူမူနီၢ်နီၢ်မးနီၤ. အဝဲအံၤန့ၣ် အတၢၤလီၤဝဲဒၣ်မ့ၣ်ပိၢ်လၢဝ့ၢ်ခိၣ်နီၤ, လၢကဘီယူၤပျီမးအံၤ. ယကွၢ်ဝဲဒၣ် ယ Ukraine ကီၢ်ခိၣ်ခဲအံၤ, ယသးကညီၤရၣ်မးနီၤ, ပှၤတဟဲဂီၤစု, ပှၤတဟဲယူၤဃီၤပှၤစု, ပှၤတဟဲနီတဂၤလၢပှၤကမၤစၢၤအီၤနီၤ. ဒီးတၢ်ကစီၣ်ဖဲ Twitter န့ၣ် ကွဲးလီၤဝဲဒၣ်န့ၣ် တဲဝဲဒၣ်လၢ ခီပညီအဝဲသ့ၣ်ဟဲတၢၤလီၤဝဲဒၣ်မ့ၣ်ပိၢ်တဂီၤညါအံၤ, ဒီးခးဝဲဒၣ်ကျိဖးဒိၣ်တဂီၤညါန့ၣ် ပှၤသံဝဲဒၣ် 800 မး, အတဲဝဲကဲန့ၣ်မး လၢအကွဲးလီၤဝဲန့ၣ် မ့ၢ်တမ့ၢ်ဟီဒီး ပတသ့ၣ်ညါလၢၤဘၣ်, ပအိၣ်ခိးကွၢ်လၢတၢ်ကစီၣ် ကပာ်ဖျါအီၤလၢခဲမုၢ်ဆ့ၣ်တနံၤလီၤနီၤ. နမ့ၢ်သးတနံၤညါဒီး အန့ၣ်မ့မ့ၢ်လၢအကဲဝဲဒၣ် တၢ်တခါအံၤန့ၣ် အကဲဝဲဒၣ် တၢ်တခါအံၤန့ၣ် အကဲဝဲဒၣ် Ukraine Ukraine အကဘီသန့န့ၣ်, Ukraine အကဘီသန့န့ၣ်မး အူအီၣ်လၢကၠီလံခဲခဲန့ၣ်, အူအီၣ်လၢကၠီလံနီၤ, တၢ်ခးလီၤမ့ၣ်ပိၢ်ကျိဖးဒိၣ်န့ၣ် အူအီၣ်လၢကၠီလံ Ukraine အကဘီသန့န့ၣ် အချံကဘီသန့သ့ၣ်တဖၣ်န့ၣ် အူအီၣ်လၢကၠီလံနီၤ ဒီပုၢ်ဝဲၢ်နီၤ. အဃိန့ၣ် ကဲကျၢၤန့ၢ်လိာ်သးလၢခီပညီအဝဲဒၣ် မၤတၢ်တပှၢ်တၢၢ်လီၤ Russia နီၤ, အဝဲဒၣ်တမ့ၢ်လၢအတဲလိာ်ကွဲဒၣ်လၢၤဘၣ် တဘျီညါအံၤ, အတဲဝဲလၢကမၤတၢ်မၤထံၣ်ညီလၢမဲာ်သပှၢ်တၢၢ်တဘျီညါအံၤနီၤ. အဃိန့ၣ် နကွၢ်ဝဲဒၣ်ဖဲဖဲအံၤန့ၣ် Ukraine အကီၢ်ခိၣ်တဂၤအံၤန့ၣ်နီၤ ဃ့ကိးတၢ်အိၣ်ဖှိၣ်ဒ်သိးလၢပှၤကမၤတၢ်တမံၤမံၤလၢ ပှၤကပတုာ်ဝဲဒၣ် Putin တဂၤအံၤနီၤ. ဘၣ်ဆၣ်သနာ်က့န့ၣ် ခဲခဲန့ၣ် အဝဲသ့ၣ်တဲသကိးတၢ်ဘၣ်ဖၢလီၤနီၤ, Russia န့ၣ် နမၤထဲ sanction တခါန့ၣ် ဆိကမိၣ်အတပျံၤတၢ်ဘၣ်နီၤ. တၢ်ဂ့ၢ်ကီအိၣ်စ့ၢ်ကီးဒီး US ဒီး NATO ဘၣ်မနုၤအဃိလဲၣ်, တၢ်အဝဲသ့ၣ်ကနုာ်လီၤဝဲဒၣ် လိၤလိၤလၢ Ukraine အကီၢ်ပူၤဒီးကလဲၤဒုးစၢၤတၢ်န့ၣ် မၤဝဲတသ့စ့ၢ်ကီးဘၣ်. ဘၣ်မနုၤအဃိလဲၣ် တၢ်အကဲဝဲဒၣ်လၢ Ukraine တမ့ၢ်ဒ်စ့ၢ်ကီး NATO အ member ဘၣ်အဃိန့ၣ် အမၤဝဲတပၢၢ်စ့ၢ်ကီးဘၣ်နီၤ. လၢအပူၤကွံာ် US လဲၤဆီလီၤဝဲဒၣ်အသုးန့ၣ် ဟဲထုးထီၣ်က့ၤဝဲဝံၤကၠီလံနီၤ, က့ၤပာ်ဝဲဒၣ်လၢ Europe လၢ Poland လၢ Germany လၢနခီပၤန့ၣ် နာ်က့န့ၣ် အဝဲဒၣ် မ့မ့ၢ်လၢတၢ်စုတၢ်ကဝဲၤလၢအမၤစၢၤမၤဝဲန့ၣ် ကျိၣ်ဖိစ့ဖိဒီး မ့မ့ၢ်လၢအသုးဒုးကဘၣ်လဲၤဒုးစၢၤဒၣ်လဲၤဝဲတသ့ဘၣ်နီၤ. ဘၣ်မနုၤအဃိလဲၣ် အဝဲဟးမနၢ်ကၠိမၤနၢ်ကၠိတၢ်တသ့ဘၣ်. အဝဲမ့ၢ်လဲၤဒုးစၢၤ Ukraine တၢ်န့ၣ် အဝဲဒၣ် Putin ကခးဃုာ်ဒီးလၢကၠီလီၤနီၤ, ယူမုၢ်ယူရီဒီတဘ့ၣ်လီၤ. ဒီးကကဲထီၣ်ဟီၣ်ခိၣ်တၢ်ဒုးသၢဘျီတဘျီအဃိသတးန့ၣ်ဒီး အဝဲဒၣ် ယ voice န့ၣ် အဖးဒိၣ်လံ တမ့ၢ်သးမုၢ်နၤခီမး ယတဲဒၣ်ဒိၣ်ဒိၣ်တဘူၣ်ဘၣ်. အကဲဝဲဒၣ်လၢပှၤမံပှၤဂဲၤ ပှၤအိၣ်လၢတၢ်ခိတၢ်ဃၢၤန့ၣ် ယတဲကယီကယီ ဂုာ်ကျဲးစၢးကနၣ်ဂီၤ မၤဘၣ်ဘၣ်မုၢ်နၤခီ ယတဲဒၣ်န့ၣ် အသီၣ်ကဲကဲအံၤလီၤ တဲဒိၣ်ဒိၣ်ဘူၣ်ဘၣ်. တဲတအါယၤယီၤ နကီၢ်မိၣ်သးတဲဖးဒိၣ်ဒ်သိးမုၢ်ဆါခီန့ၣ် တဲအါယၤကဲဖိမးနီၤ. အဃိန့ၣ် ဝံသးစူၤလီၤ. ယမၤတဖျၢၣ်အံၤန့ၣ် မၤယၤကဲလၢသ့ၣ်ညါဘၣ်. ခိၣ်ဖ့ရ့နၢ်ဖ့ရ့ယၤလံဟီဒီး မံတမံတန့ၢ်န့ၣ် ကွၢ်တၢ်ကစီၣ်ခါအံၤနီၤ. အဃိသတးန့ၣ် ဒီပုၢ်ဝဲၢ် ပဟဲ update လိာ်သးလၢတၢ်ဒုးကဲထီၣ်ဝံၤ တၢ်ဒုးကဲထီၣ်လံနီၤ တနံၤညါအံၤစးထီၣ်လံ. အဝဲဒၣ်ပှၤလၢအဂဲၤ Twitter သ့ၣ်တဖၣ်န့ၣ် သုလဲၤကွၢ်လၢ Twitter ပူၤန့ၣ် ပှၤ share ဝဲဒၣ်ဒီဒိၣ်လီၤနီၤ, မ့ၣ်ပိၢ်လီၤတဲာ် ကျိဖးဒိၣ်လီၤတဲာ် ပှၤသံရံၣ်ဝံၤလၢကျဲမုၢ်ခိၣ် ပှၤဒိဝဲဒၣ်အိၣ်တနီၤစ့ၢ်ကီးအဘျီဒီး တၢ်ဟးဂူာ်ဟးဂီၤဖဲလဲၣ်ဖဲလဲၣ်ခဲခဲအံၤန့ၣ် ပှၤအိၣ်လၢဝ့ၢ်ခိၣ်ဖဲလဲၣ်န့ၣ် သ့ၣ်တဖၣ်န့ၣ် စးထီၣ်စံၣ်လံမးနီၤ, ကါန့ၣ် traffic မးနီၤ. ကါသ့ၣ်တဖၣ်န့ၣ် ပှၤစံၣ်အဃိန့ၣ် ကါ traffic ကတၢၢ်တၢၢ်စးထီၣ်လၢ Kyiv တုၤဃီၤလၢ Poland န့ၣ်နီၤ. ကါကတံၤကတူလီၤ ပှၤစံၣ်ခဲခဲအံၤန့ၣ် ဘၣ်ဖၢလီၤမးအဃိသတးန့ၣ် ဒီပုၢ်ဝဲၢ် အဝဲဒၣ်တဲကျၢၤဘၣ်န့ၣ်လိာ်သးဒ်န့ၣ်လီၤနီၤ. ခဲမုၢ်ဆ့ၣ်န့ၣ် ယကဟဲမၤမူနီၣ်က့ၤတၢ်ဂီၤမူ တဘဲးဘၣ်ဃးဒီးလၢအဝဲဒၣ် Ukraine ဒီး Russia, Russia ထီၣ်ဒုးဝဲဒၣ် Ukraine ဝ့ၢ်ခိၣ်ခဲအံၤတၢ်ကမၤသးကလဲၣ်နီၤ. ဆိကမိၣ်သးခဲမုၢ်ဆ့ၣ်န့ၣ် တၢ်ကစီၣ်က update သးအါထီၣ်ဒံးခဲခဲန့ၣ် ကဲထီၣ် ဘၣ်လၢကဲထီၣ်သးဘၣ်ဖၢဒီး အဘၣ်ဖၢလီၤအဃိန့ၣ် ပှၤ share ဝဲမးနီၤ, ပှၤ share ကွ့ၢ်ကွ့ၢ်ကွ့ၢ်န့ၣ် ပှၤတဲဝဲဒၣ်လၢခဲခဲန့ၣ် အီ Russia န့ၣ် ဟဲခးဝဲဒၣ် Ukraine လံနီၤ, Russia န့ၣ် ဟဲခးဝဲဒၣ် Ukraine ဝ့ၢ်ခိၣ်လံ ဒ်အံၤဒ်နုၤနီၤ. တၢ်ဟူးဂဲၤအိၣ်ဒီဒူၣ်နီၤ, ဟဲတၢၤလီၤမ့ၣ်ပိၢ်သ့ၣ်လီၤသ့ၣ် ကဘီယူၤသ့ၣ်ဟဲယူၤနီၤ. အဃိန့ၣ် Russia န့ၣ် တဲပလီၢ်စ့ၢ်ကီးလၢကဘီယူၤသ့ၣ်တဖၣ်န့ၣ် တဘၣ်လဲၤယူၤဘူးဒီး အဝဲဒၣ်မုၢ်ထီၣ် အဝဲဒၣ် Ukraine မုၢ်ထီၣ်ဖဲအဘူးတကီၢ်ဆၢလၢ Russia ကဲတၢ်ဒုးကဲထီၣ်သးဆၢကတီၢ်ခဲအံၤမးမးနီၤ. ပှၤမ့ၢ်လဲၤယူၤဖဲဖဲန့ၣ် တဂၤဂၤန့ၣ် တဲဝဲဒၣ်လၢခီပညီ မ့ၢ်ကဘီယူၤအဂ့ၤ ကဘီယူၤအၢ တသ့ၣ်ညါဝဲဒၣ်ကခးလီၤတဲာ်ဘၣ်သုခဲလၢာ်ခဲဆ့ဒီးမ့ၢ်ဧါ. အဃိန့ၣ် Putin န့ၣ် မဟါန့ၣ် တဲလီၤတၢ်ကတိၤပျးပျးလီၤ, သုမ့ၢ်ဟဲမၤပျံၤမၤဖုးသးန့ၣ် တၢ်ကမၤလီၤပှီၢ်ဝဲဒၣ် သု Ukraine ဝ့ၢ်ခိၣ်တဘ့ၣ်န့ၣ်လၢပျးလီၤနီၤ. ကဲတနံၤယမၤဝဲပှၢ်တၢၢ်နီၤ, ဆိကမိၣ်သးတမၤတၢ်ဘၣ်ဒီး Russia တဂၤ အိၣ်တၢ်တပာ်သးပူၤလီၤဒီး တၢ်ကစီၣ်ဟဲပ့ၢ်လီၤဒီးလၢအ့ဒီး ပှၤလဲၤတၢ်လီၤတ့ၢ်လီၤဒီးမ့ၣ်ပိၢ် ပှၤခးကၠိကဒီးကျိဖးဒိၣ်လၢ Ukraine ဝ့ၢ်ခိၣ်ဒီးလံဒီးအ့ဒီး လီၤသးကညီၤရၣ်နီၤ. Ukraine ဝ့ၢ်ခိၣ်ဂၤဒီး ကီၢ်ခိၣ်ဂၤန့ၣ် ကၢ်အိၣ်တသ့အိၣ်တဘၣ်လၢၤဘၣ်နီၤ, ဃ့တၢ်မၤစၢၤလၢလီၤဂာ်ဒ်သိးလၢပှၤဟူးထီၣ်တဘူၣ်နီတဂၤဘၣ်. ယကတၢ်ကတၢၢ်တၢၢ်န့ၣ်နီၤ ပှၤကွၢ်ကၠိအီၤယဲန့ၣ်ကိးဂၤဒဲးလီၤ, ပှၤမၤစၢၤတသ့လၢၤနီတမံၤမံၤ, သးကညီၤဒိၣ်မးနီၤ, ယတဲတဲယမိၢ်သးဟီၣ်, အနီၢ်ကီၢ်န့ၣ် တဘၣ်ဃူဘၣ်ဃးယၤဘၣ်နာ်က့ တၢ်အကဲယတဲတၢ်ကစီၣ်ကိးမုၢ်နံၤကိးမုၢ်နံၤနီၤ, ယသ့ၣ်ညါတၢ်အိၣ်သးမးနီၤ, ယထိၣ်သတြီၤ compare ဝဲဒၣ်ဝဲသ့ၣ် မတၤဂံၢ်ဆူၣ်မတၤဂံၢ်စၢ်လဲၣ် ခဲက့ဒုး Ukraine ဒုးမ့ၢ်ကွၢ်လၢအဂံၢ်အဘါဒုး ပှၤမ့ၢ်တနုာ်လီၤမၤစၢၤနီတဖုဘၣ်ဒုး အကသံနီၤ, အဖိအလံၤအထံဖိကီၢ်ဖိဒီးကသံဟါမၢ်လီၤပှီၤကတၢၢ်တၢၢ်ဒီး ကဲလီၤ Russia တၢ်လီၤ. ဆိကမိၣ်လၢ ယဆိကမိၣ်လီၤလၢပှၤအါဂၤဆိကမိၣ်ဒီး ယဆိကမိၣ်စ့ၢ်ကီးလၢခီပညီ Ukraine အကီၢ်ခိၣ်န့ၣ် ဂံၢ်တၢၢ်လၢတဘၣ်ဆၢတဲာ်အသးလၢကဘၣ်နုာ်လီၤဝဲဒၣ်လၢ NATO ဘီမုၢ်ပူၤဘၣ်လီၤမးနီၤ. အမ့ၢ်အဲၣ်ဒိးလၢ အ Putin စ့ၢ်ကီးတဲဝဲဒၣ် ခီပညီ မ့တမ့ၢ်လၢ Ukraine အိၣ်ဒီးတၢ်ပာ်သးလၢကနုာ်လီၤဝဲဒၣ်လၢ NATO ဘၣ်န့ၣ် တၢ်ဒုးကဲထီၣ်စ့ၢ်ကီးဘၣ်, တၢ်တမၤစ့ၢ်ကီးအီၤဘၣ် မ့ၢ်ဧါ. အအိၣ်ဒၣ်ဝဲဒ်ကျိာ်န့ၣ် သးပျဲအီၤဒ်ကျိာ်လီၤ အိၣ်ဒၣ်ဝဲကဲကဲန့ၣ်မ့ၢ်ဧါ. ခီဖျိသးလၢခဲကဲန့ၣ် အဝဲဒၣ် Ukraine န့ၣ် ကလဲၤ join ဝဲဒၣ် NATO ဒီး လဲၤ join လီၤလၢ NATO န့ၣ် ကဟံးဒီးကဟံးလီၤ အဃိသတးန့ၣ် ခဲခဲန့ၣ် တ respond နီတမံၤဒံးဘၣ်မး. ဘၣ်မနုၤအဃိလဲၣ် တၢ်ကဲဝဲဒၣ်လၢ တၢ်ကဲထီၣ်သးဘၣ်ဖၢမ့ၢ်ဒီးပှၤကိး တၢ်ကဲထီၣ်သးန့ၣ် အဝဲသ့ၣ်ဆဲးကျိးသးလီၤ. ပှၤစဲးအဖိဘၣ်တဲဝဲတၢ်ဂ့ၢ်တၢ်ကျိၤ အဝဲသ့ၣ်မၤတၢ်အိၣ်ဖှိၣ်မး. ခဲခဲန့ၣ် အဝဲသ့ၣ်ကိးအိၣ်ဖှိၣ်လိာ်သး တဲလိာ်သးတၢ်အိၣ်ဖှိၣ်ကဘၣ်မၤဒ်လဲၣ်ဒ်လဲၣ် တၢ်ကီၢ်ခိၣ်ဂီၤဖၢမုၢ်န့ၣ် ကဘၣ်မၤတၢ်မံၤမံၤမးမ့ၢ်ဧါ. အဃိန့ၣ် ကမၤဝဲဒ်လဲၣ် ဘၣ်သ့ၣ်ကမၤဝဲတပှဲၤပှဲၤသ့ နမၤလီၤဖဲနစံၣ်ညီၣ်န sanction တခါန့ၣ်လီၤ န Russia တပျံၤနၤဘၣ်နီၤ. အကခးဝဲဒီးအခးဝဲတညီအံၤဘၣ် တၢ်ခါအံၤန့ၣ် တမ့ၢ်အနီၢ်ကီၢ်ဒီးတမ့ၢ်အတၢ်ဂ့ၢ်တၢ်ကျိၤက့ဘၣ်နီၤ. အကဲလၢ Ukraine ဒီး Ukraine ဒီးအမ့ၢ်ကဲထီၣ်ကဒီး NATO လံန့ၣ် အဝဲဒၣ်မၤဝဲသ့ကဒီး Ukraine န့ၣ် တကဲကဒီး NATO ဒံးဘၣ်အဃိန့ၣ် အဝဲကမၤဝဲန့ၣ် မၤဝဲတသ့ဘၣ်နာ်က့ဒီး ကမၤကလဲၣ်သ့ၣ်ညါဘၣ်နီၤ. ခဲကဲယန့ၣ် ယဆိကမိၣ်တဘၣ်ယၤဘၣ် ယမံတန့ၢ်ဘၣ်ဘျီဒီး ယအဲၣ်ဒိးဟဲမၤပျီၣ်ဒီး live တဲဘၣ်လိာ်သး ပတဲသကိးဝဲဒၣ် တၢ်ဂ့ၢ်ဘၣ်ဃးတၢ်ဂ့ၢ်တခါအံၤမးနီၤ. ဒီးယတဲနၤ ယမိၣ်သးတဲတၢ်ဒိၣ် ယတဲဒိၣ်ဒီးမုၢ်နၤခီ ယတဲတၢ်ဒိၣ်ဘူၣ်ဘူၣ်ဘၣ် ယကဲဖးဖီမုၢ်လၢယအိၣ်ခဲခဲန့ၣ် နကွၢ်ယခိၣ်ဖ့ရ့နၢ်ဖ့ရ့လံ ယဲအံၤ တၢ်ဂၢၢ်တထံၣ်ထံၣ်တၢ်ကိၢ်ထံၣ် နကွၢ်ယဖိစၢ်ဃဲလီၤဂာ်လၢပှၤပျုၢ်လုၢ် တနၢ်ဟူယၤ ခဲမုၢ်ဆ့ၣ်န့ၣ် tomorrow နီၤ ခဲမုၢ်ဆ့ၣ်န့ၣ် ယကမၤလီၤတံၢ်ဝဲဒၣ်တၢ်ကစီၣ်မူမူနီၢ်နီၢ်တဘိ ခဲခဲန့ၣ် ယမၤဝဲဒၣ်ဂ့ၢ်ဂီၤအူတၢ်ကစီၣ် နကွၢ်စ့ၢ်ဝဲယပိာ်လီၤလၢပှၤပျုၢ် ယမံတန့ၢ်ဘၣ်န့ၣ် ယကွၢ်တၢ်ကစီၣ်န့ၣ် ယအဲၣ်ဒိး share ဘၣ်လိာ်သးမူတကိးလၢခဲခဲန့ၣ် တၢ်ဒုးန့ၣ်ကဲထီၣ်သပှၢ်တၢၢ်လီၤ. အဝဲဒၣ် NATO US မ့ၢ်တနုာ်လီၤဘၣ်ဒုး ဘၣ်သ့ၣ်သ့ၣ်တၢ်ဒုးန့ၣ်ကအိၣ်လီၤဖဲ Russia ဒီး Ukraine လီၤနီၤ. အဝဲသ့ၣ်မ့ၢ်နုာ်လီၤဒုး တၢ်ဒုးန့ၣ်ကအိၣ်ထီၣ်တုၤလၢ Euro ဒီတဘ့ၣ်ဒီး ခဲကဲတၢ်ဒုးသၢဘျီတဘျီသ့အဃိန့ၣ်န့ၣ် ပဘၣ်ပာ်သူၣ်ပာ်သး ခဲခဲန့ၣ် ကိၢ်သွးထီၣ်လံ ဒီပုၢ်ဝဲၢ် မ့ၢ်အဲၣ်ဒိးကနၣ်တၢ်ကစီၣ်ခါအံၤ မ့ၢ်အဲၣ်ဒိးတၢ်ကစီၣ်ခါအံၤ update သးဒ်လဲၣ်ဒ်လဲၣ်န့ၣ် follow ယၤလၢ YouTube channel subscribe နီၤ. အဝဲဒၣ်တူၢ်လိာ်ဒၢလၢဖိတဘျီလၢ်လၢ် ယမ့ၢ်တဲလီၤတၢ်ကစီၣ် update သးန့ၣ် သုကနၢ်ဟူဘၣ် သုကထံၣ်ဘၣ်မး တလဲၤပူၤကွံာ်သုဘၣ်မးနီၤ. အကဲဝဲဒၣ်ယမၤတၢ်ကစီၣ်ဘၣ်ဃးတၢ်ဂ့ၢ်တခါအံၤန့ၣ် ကိးမုၢ်နံၤလီၤ မ့ၢ် update သးန့ၣ်နီၤ. အဃိန့ၣ်န့ၣ် ယတဲဒၣ်ဒုးဝံသးစူၤလီၤ ယကလုၢ်ဆံးမုၢ်နၤခီ တဲဒိၣ်ဒိၣ်အါယၤဘၣ်နီၤ. အဃိန့ၣ် ပကထံၣ်လိာ်သးလၢခဲမုၢ်ဆ့ၣ် တဟါညါအံၤ တဲဘၣ်လိာ်သးလၢ ခဲခဲအံၤ Russia ထီၣ်ဒုးဝဲဒၣ် Ukraine ထံဆါသရၣ်မုၣ်ဖးဒိၣ် oh my god တမ့ၢ်ယန့ၣ်ဘၣ်မး တမ့ၢ်သရၣ်မုၣ်ဖးဒိၣ် နကွၢ်လီၤပှၤပျုၢ်လံ အဝဲဒၣ် တဲဘၣ်န့ၣ်လိာ်သးတၢ်ကစီၣ်ဒ်န့ၣ်လီၤ ဒီပုၢ်ဝဲၢ်နီၤ. ခဲခဲဒုးတညီလၢၤဘၣ် Ukraine ဒုး Russia ဒုးထီၣ်ခး Ukraine ဝဲခိၣ်သပှၢ်တၢၢ်လီၤနီၤ ထီၣ်ခးလံတခါဒုး ဆိကမိၣ်သးလၢပှၤတဲ Russia တဲကလိာ်ကွဲး ဆိကမိၣ်သး Putin မ့ၢ်မၤတၢ်ဘၣ်န့ၣ် မၤပှၢ်တၢၢ်နီၤ. ဘၣ်ယသးကညီၤဘၣ် Ukraine ဒိၣ်မး သုလဲၤကွၢ်က့ၤ Twitter တၢ်ကစီၣ် ခဲမုၢ်ဆ့ၣ်န့ၣ် ကဟဲ share လိာ်သးဒီးဟီဘၣ်ပှၤ နာ်က့တၢ်လၢကီၢ်လီၤဝါတၢ်ကစီၣ်န့ၣ်မး အဝဲတပာ်လီၤတၢ်ဂီၤမူဘၣ် ယတစဲးဘၣ်တခါလၢ အဝဲကီၢ်လီၤဝါတၢ်ကစီၣ် channel သ့ၣ်တဖၣ်န့ၣ် အဝဲသ့ၣ်တဲတၢ်ကစီၣ်ကွဲးဝဲဒၣ်ကဲန့ၣ်လီၤမးနီၤ. ဘျီပာ်ထီၣ်ပာ်ဖျါထီၣ်တၢ်ဂီၤတက့ၢ်တခီ တစဲးတမှဲလီၤ အကပာ်လီၤတၢ်ဂီၤဒီဘူးဒီဘူးန့ၣ်ဘၣ်. တၢ်လၢပကနၣ်တၢ်ကစီၣ် ပကွၢ်တၢ်ကစီၣ်န့ၣ်မး ပမ့ၢ်ထံၣ်ဝဲဒၣ်လၢတၢ်ဂီၤမူန့ၣ် ပစ့ၢ်ဝံၤစါဒိၣ်ထံၣ်လၢပှဲၤမ့ၢ်ပှဲၤနၤဒ်သိးယၤနၤဒ်သိးလီၤမး. အဃိန့ၣ် ယမ့ၢ်မၤဝဲဒၣ်တၢ်ကစီၣ်တဘိတဘိန့ၣ် ယအဲၣ်ဒိး share ဝဲဒၣ်တၢ်ဂီၤမူ ယ share မ့ၢ်န့ၢ်တန့ၢ် ယ share န့ၢ်ဆူၣ်နီၤ. တဘျီတခီၣ် YouTube န့ၣ် ဟ့ၣ်ယၤ warning ယဟးဟံးပှၤတၢ်ဂီၤမူယနာ်က့ တဘျီတခီၣ်ယ share န့ၢ် တဘျီတခီၣ်ယ share န့ၢ်ယဘၣ် ကိးစါက့ၤန့ၣ်မးနီၤ. အဃိန့ၣ်န့ၣ် အဝဲဒၣ်ဒီပုၢ်ဝဲၢ် ယကမၤလီၤတံၢ် သုမ့ၢ်ဘၣ်သးကနၣ်ဝဲဒၣ်တၢ်ကစီၣ်မ့ၢ် follow န့ၣ် တၢ်ပ့ၤနီၣ်နီၤ follow ယၤလၢယ subscribe ဒီးတူၢ်လိာ်ဒၢလၢဖိဒီး ယကမၤတၢ်ကစီၣ်ဂၤအံၤ တဘျီညါဒုးကိၢ်သွးထီၣ်လံနီၤ. တၢ်ကစီၣ်ဒုးဘၣ်သ့ၣ်ကဟဲတနံၤတဘျုးတဘျုးခါညါအဃိန့ၣ်န့ၣ် သုမ့ၢ်စ့ၢ်ဝံၤစါန့ၣ် ကနၣ် ယၤယစ့ၢ်ဝံၤစါယဲၢ်နီၤ. ဘၣ်မနုၤဃိလဲၣ်ဒၣ်ခဲခဲအံၤန့ၣ် ယသးကညီၤဘၣ် Ukraine နီၤ. တၢ်လၢယဟဲတဲလီၤတၢ်လၢဂ့ၢ်ဂီၤအူခဲန့ၣ် ယအဲၣ်ဒိးတဲဘၣ်ဝဲဒၣ်ဒီပုၢ်ဝဲၢ်လၢခီပညီတညီလၢၤဘၣ်နီၤ. ခဲခဲန့ၣ် လီၤသးကညီၤရၣ်နီၤ အကဲဝဲဒၣ် ပှၤ Russia လဲၤခးလီၤဝဲဒၣ် Ukraine န့ၣ် Ukraine ဟူးတန့ၢ်ဘၣ် အဟူးတန့ၢ်ဘၣ်န့ၣ် လီၤတံၢ်လံနကွၢ် လၢအသုးနီၣ်ဂံၢ်ဒ်သိးယတဲတ့ၢ်န့ၣ်နီၤ အဝဲဟူးတန့ၢ်ဘၣ် ပှၤလဲၤတၢၤလီၤလၢမ့ၣ်မုၢ်မ့ၣ်ပိၢ် ခဲခဲန့ၣ် ပှၤထံဖိကီၢ်ဖိဂၤန့ၣ် ကံၣ်ညါ ဘၣ်ဂၤဂၤန့ၣ် အဝဲကျိဘၣ်အီၤ မ့ၣ်ပိၢ်ဘၣ်အီၤန့ၣ် ရ့ကွံာ်ကၠိအိၣ်တ့ၢ်တခီ ခီၣ်ဒံးအိၣ်တခီလၢစဲးဘ့လိၤလၢကါလိၤနီၤ မ့ၢ်တဲဒီးပပှၤကလုာ်ဒီး တူၢ်ဘၣ်တၢ်ဒီးပသးကညီၤလံနီၤ. အဝဲဟဲ နီၢ်ကီၢ်နမ့ၢ်တကနၣ်တၢ်ကစီၣ်ဘၣ်န့ၣ် နတနၢ်ဟူတၢ်နီတမံၤဘၣ်န့ၣ် ကိညါဒီး ဒ်သိးယဲ ယကနၣ်လီၤ ယတဲတၢ်ကစီၣ်ကိးမုၢ်နံၤလီၤ လၢယထံၣ်ညါလၢယမဲာ်ချံ ယသ့ၣ်ညါခဲလၢာ်ခဲဆ့လီၤ ယသးဘၣ်ဒိမးနီၤ ယသးတမုာ်ဘၣ်. အဝဲဒၣ် ပဘၣ်ယိၣ်လၢတၢ်ဒုးသၢဘျီတဘျီကကဲထီၣ်, မ့မ့ၢ်လီၤလၢ NATO ဒီး US မ့ၢ်တမၤဟူးသးဘၣ်ဒီး တၢ်ဒုးသၢဘျီတဘျီဒီး တကဲထီၣ်ဒံးဘၣ်, အကဒုးလီၤဒၣ်ဝဲသးဖဲအကီၢ်အကျါန့ၣ်လီၤနီၤ. မ့မ့ၢ်လၢမၤဟူးကွၢ်တၢ်ဒီးကကဲထီၣ်, ဒီးထဲလၢတၢ်ဒုးတၢ်ယၤကဲထီၣ်ဖဲ Ukraine Russia န့ၣ် အကဘၣ်ဒိဝဲဒၣ်စံးဘီယံၤလီၢ်ခိၣ်ဒီဖျၢၣ်ခဲအံၤနီၤ. ပတဲတ့ၢ်မးလၢ တၢ်ပှ့ၤထီၣ်နီၤ, တၢ်ပှ့ၤထီၣ်သိပှ့ၤထီၣ် မ့ၢ်လၢၢ်ပှ့ၤထီၣ် ထူပှ့ၤထီၣ် ဘျီစ့အီပှ့ၤလီၤန့ၣ် စ့ပှ့ၤတအိၣ်လၢၤဘၣ်, စ့ပှ့ၤတအိၣ်လၢၤဘၣ် စိဒီးတၢ်ပှ့ၤထီၣ်ဝဲန့ၣ်မ့ၢ်ဧါ. အဃိသတးန့ၣ် ဘၣ်ဒိဘၣ်ထံးပှၤကိးဂၤဒဲးနီၤ. ပတဲလၢပအိၣ်လၢ Canada ပအိၣ်လၢ USA တဘၣ်ဃးဝဲဘၣ် တမ့ၢ်ဘၣ်နီၤ. အဝဲဒၣ်ပှၤအိၣ်လၢနကးဒုး အခီၣ်ထံးကျါဒုး ဘၣ်ဒုးဘၣ်အါနီၤ, ဝဲဒုးဘၣ်ဒုးကဘၣ်ဆံးတစဲး, လၢဒ်သိးလၢနမ့ၢ်ဘၣ်ဃးလၢမုၢ်ကျိၤဝဲၤကွာ်ဒီးဘၣ်ဟီၣ်ခိၣ်ဒီတဖျၢၣ်လီၤနီၤ တညီဘၣ်ဒီပုၢ်ဝဲၢ်. အဃိန့ၣ်န့ၣ် မုၢ်နၤတၢ်ခံးဖးဖိမုၣ်ကွၢ်မုၣ်ဟဲတဲလီၤ live stream ဆိကမိၣ်သးပှၤကွၢ်နီတဂၤဘၣ် ပှၤကွၢ်အိၣ်က့ၤနီၤ. ပှၤကွၢ်အိၣ် 80 ယထံၣ်ခဲန့ၣ် ပှၤကွၢ်အိၣ် 80 ပှၤလၢအိၣ်ယၤ 19 ဂၤ တၢ်ဘျုးလီၤ. အဝဲဒၣ်နကွၢ်ယ post လီၤ ပှၤပျုၢ်ယမံနီၤမံနီၤ ယကနၣ်တၢ်ကစီၣ်ဒီး ယအိၣ်တသ့ဘၣ် ယဘၣ်ဟဲတဲပၠးဒီပုၢ်ဝဲၢ်လီၤနီၤ. ယဆိကမိၣ်ယကခိးလၢခဲမုၢ်ဆ့ၣ်န့ၣ် ယခိးတချုးလၢၤဘၣ်. ဘၣ်မနုၤအဃိလၢတၢ်ကဲထီၣ်သးခဲခဲ ဘၣ်တဲခဲခဲလီၤ မ့ၢ် update သး ပက update လိာ်သးလၢလီၢ်ခံလီၤနီၤ. အဃိန့ၣ်န့ၣ် ဝံသးစူၤလၢယတကလုၢ်န့ၣ် သီၣ်တဒိၣ်ဘၣ် တ share ဘၣ် ခီဖျိသးလၢမုၢ်နၤခီနီၤ. တဲတၢ်ဒိၣ်ဒိၣ်ဘူၣ်ထံၣ်ဘၣ်နီၤ ဘၣ်တဲကယီကယီဒီး ဝံၤပျံၤစၢၤကနၣ်စၢၤဂီၢ် ကန့ၣ်လီၤမ့ၢ်နီၤ. ပက update လိာ်သးတၢ်ကစီၣ်လီၢ်ခံနီၤ တၢ်ဘျုးနီၤ. ဒီပုၢ်ဝဲၢ်ကိးဂၤဒဲး ခဲမုၢ်ဆ့ၣ်န့ၣ် သးပ့ၤနီၣ်ရ့ၣ် ယကဖုနုာ်လီၤသုတၢ်ကစီၣ်ဟဲလၢအသီသီကိၢ်ဂီၤတၢ်ဒိၣ်မးလီၤ. ခဲကဲန့ၣ် မ့ၢ် US ကမၤဝဲဒ်လဲၣ် NATO ကမၤဒ်လဲၣ် ခဲအဝဲသ့ၣ်အိၣ်ဖှိၣ်နီၤ. ဒီးခဲမုၢ်ဆ့ၣ်န့ၣ် က update သးလီၤတံၢ်လံအဃိန့ၣ် ခဲကဲအဝဲသ့ၣ်အိၣ်ဖှိၣ်တဲသကိးတၢ်လၢမ့ၢ်အဝဲသ့ၣ်ကမၤဒ်လဲၣ်. မ့မ့ၢ်ယဲယသးယဘၣ်သးမၢခးတတုၤလဲၣ်. ဘၣ်ယကွၢ် Ukraine ယသးကညီၤမ့ၢ်နီၤ. နုာ်လီၤ တၢ်သပှၢ်တၢၢ်လၢပှၤတလဲၤမၤစၢၤနီတဂၤ. အခီၣ်ထံးဂၤဒ်အံၤဒ်နုၤ ယအိၣ်ဒီး Ukraine ယကမၤစၢၤ Ukraine ကဲအံၤကဲန့ၣ် ယသုးအိၣ်ပှဲၤန့ၣ် ယဆီဝဲန့ၣ် ယစတု ယဆှၢဃီၤယတၢ်စုတၢ်ဝဲကဲကဲန့ၣ် တၢ်လဲၤခး Ukraine ပှၢ်တၢၢ်လၢတဟူးထီၣ်နီတဂၤလဲၣ်. လီၤဒုး ကိးကၠိလီၤက့ၤသးလၢ phone နုာ်မၤတၢ် sanction နစံၣ်ညီၣ် နဟးဘဲတၢ်ကနတၢ်ပျံၤနၤလဲၣ် မ့ၢ်ဧါ ပှၤပျံၤနၤနီတဂၤဘၣ်. ခဲကဲ Russia န့ၣ် အဝဲ Putin န့ၣ် အသးပှၢ်ရၣ်ရၣ်မ့ၢ်နီၤ အဝဲ သးပှၢ်ရၣ်နတဲလီၤတၢ်မဟါန့ၣ် မ့ၢ်ကွၢ်တၢ်ကစီၣ်ဖိန့ၣ် အသးပှၢ်ရၣ်ရၣ်မ့ၢ်တဲတဲတဲလီၤမ့ၢ်နီၤ. အဃိန့ၣ် သုမ့ၢ်ကီၢ်လၢတဘၣ်ဟူးဘၣ်ဃးဒီး Ukraine သ့ၣ်တဖၣ် တလိၣ်ဟဲထီၣ်ဘူးသးနီတဂၤမ့ၢ်ဧါ. မ့ၢ်ထီၣ်ဘူးန့ၣ် သုဘၣ်ကၠီလီၤတၢ်ကဘၣ်ဝဲတဖျါက့ၤသးလၢမ့ၢ် NATO ပျံၤတၢ်ဟီ USA ပျံၤတၢ်ဟီ ဒီးတဘၣ်ခဲကဲ အိၣ်လီၤပဆိကမိၣ်လီၤမး ပတသ့ၣ်ညါဒံးဘၣ် ပအိၣ်ခိးတၢ်ကစီၣ် update သးနီၤ. အဃိဒီးဒီပုၢ်ဝဲၢ် မုၢ်နၤတၢ်ခံးတဲအသီၣ်ပှၤကဒုးဘၣ်ပယၤ ယကဆိကမိၣ်သးလၢယကတဲဘၣ်စၢၤဝဲလီၤ မုၢ်နၤတၢ်ခံးနီၤ update လိာ်သးလၢခဲမုၢ်ဆ့ၣ်ကမၤထီၣ်တၢ်ကစီၣ်မူနီၢ်နီၢ်အိၣ်ကီးဒီးခံဂၤဂီၤဒီး တၢ်ဂီၤမူမတၤဖိမ့ၢ်နီၤ. ခဲခဲပတဲတ့ၢ်မးလၢဂ့ၢ်ဂီၤအူ နကွၢ်လၢယပိၢ်ဂ့ၢ်ဂီၤအူလီၤ. ဂၤပှၤပျုၢ်လီၤနီၤ. အဃိဒီးဒီပုၢ်ဝဲၢ် တၢ်ဘျုးနၤလၢဂ့ၤလီၤ ပကထံၣ်လိာ်သး.